ဂီၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်သ့ၣ်, တၢ်တဟါညါဒုး ပတိၢ်လိာ်သးဒီး Karen Library လံနီၤ. တၢ်အဃိန့ၣ်ဒီး တဟါညါအံၤန့ၣ် ကဟဲတဲန့ၢ်သုတၢ်တဲတဖျၢၣ်နၤ, တၢ်တဲတဖျၢၣ်ခိၣ်တီတဲဝဲဒၣ် ပှၤကျီသ့ၣ်မုၣ်ဖိတဂၤဒီးထိးမံၤဖးတံၢ်တဒုနီၤ. တၢ်တဲတဖျၢၣ်ဒုး ကနါယဲလီၤနီၤ. အဃိန့ၣ်ဒီး သုမ့ၢ်ကနၣ်ဘၣ်ဒီး တဘၣ်သးပ့ၤနီၣ် subscribe ဒီး like ဒီး comment တဂ့ၤနီၤ. တၢ်ဘျုးတၢ်ဖှိၣ်လီၤနီၤ, တၢ်ဘျုးတၢ်ဖှိၣ်လၢသုဟ့ၣ်ဂံၢ်ဘါလီၤနီၤ. အဃိန့ၣ်ဒီး ပတမၤယံာ်မၤနီၢ်လၢၤဘၣ်, ပကလဲၤလၢတၢ်တဲလီၤနီၤ. တၢ်တဲဝဲဒၣ်တဘျီန့ၣ်နီၤ, တဝီဝဲဒၣ်တဖျၢၣ်နီၤ. တၢ်တဲဒၣ်လၢတဝီတဖျၢၣ်န့ၣ်အပူၤန့ၣ်န့ၣ် ဟံၣ်ဖိဃီဖိတဒူၣ် အိၣ်ဒီးမိၢ်တဂၤပၢ်တဂၤဒီးဖိတဂၤလီၤ. ဖိခွါတဂၤန့ၣ်ဒုး စးလၢနီၢ်ဆံးခါန့ၣ် မ့ၢ်ဖိတဂၤလၢနၢ်လိၤယဲလီၤနီၤ. တၢ်တဲဘၣ်ဆၣ်ဒီး ဟံၣ်ဖိဃီဖိတဒူၣ်အံၤဖှီၣ်လီၤ. ပှၤဂုၤပှၤဂၤဒုး မၤသ့အီၣ်ဘၣ်အိၣ်ဖံးအီၣ်မၤအီၣ် အါမံၤအါမံၤနီၤ, ဖံးတၢ်မၤတၢ် ဘၣ်ဆၣ်ဟံၣ်ဖိဃီဖိတဒူၣ်အံၤန့ၣ် လုၢ်အီၣ်သးသမူလၢကျီ ဆၣ်အီၣ်သ့ၣ်မုၢ်ဒ့လီၤနီၤ. ဖှီၣ်မးနီၤ, တၢ်လီၢ်တၢ်ကျဲလၢကသူအီၤဖျးအီၣ်မး ပှၤတဟ့ၣ်အီၤဘၣ်နီၤ, အတၢ်တအိၣ်ဘၣ်. တၢ်လီၢ်တၢ်ကျဲအိၣ်န့ၣ် မ့ၢ်လီၤကီနဘၣ်ပှ့ၤယၤန့ၣ်နီၤ. အဃိန့ၣ်ဒီး အဝဲသ့ၣ်န့ၣ် မၤတဘၣ်ဘၣ်နီၤ. အဃိန့ၣ် ဘၣ်ကျီအီၣ်သ့ၣ်မုၢ်ဒ့ဒီး အဝဲဒၣ်ဘၣ်ဆၣ်အီၤလီၤ. ဒီးကျီသ့ၣ်မုၢ်ယံာ်ယံာ်ဒီး တၢ်တဲဒၣ်လၢသ့ၣ်မုၢ်ဒုးအါက့ၤနၤ, တၢ်မ့ၢ်နကျီယံာ်ယံာ်ဒုး နဘၣ်ကျီတဘျီယံာ်ထီၣ်ကဲ တဘျီယံာ်ထီၣ်ကဲနီၤ. ဒီးတၢ်တဲဒၣ်လၢခံန့ၣ် ပတဲလၢဖုၣ်လီၤနီၤ. ပတဲလၢဖုၣ်လီၤန့ၣ်န့ၣ် လၢခံန့ၣ် မိၢ်ပၢ်ခံဂၤန့ၣ်သံလီၤနီၤ. ဒီးအိၣ်တ့ၢ်အဖိခွါတဂၤလီၤ. ဖိခွါတဂၤဒုးဒီး ပယုၢ်မံၤလၢဝဲဒၣ် ပှၤကျီသ့ၣ်မုၢ်ဖိလီၤနီၤ. ဖိဃဲလီၤဝဲအံၤ ပှၤကျီသ့ၣ်မုၢ်ဖိတဂၤအံၤန့ၣ်နီၤ, အဝဲဒၣ် ဟးကူကျီသ့ၣ်မုၢ်ဃိဝါဒီး လဲၤဝဲတဘျီဒီးယံာ်ထီၣ်ကဲ တဘျီဒီးယံာ်ထီၣ်ကဲနီၤ. တၢ်တဲဒၣ်လၢပှၤအံၤ ပှၤအဲၣ်အီၤတအိၣ်ကဲဘၣ်နီၤ. ဒူသဝီပူၤန့ၣ် အဝဲ ကအဲၣ်ပှၤညီတဘူၣ်ကဲဘၣ်ဒီး ပှၤကွၢ်အီၤတဂ့ၤကဲဘၣ်. ဒီးတၢ်အိၣ်မူဒီးဖှီၣ်သံယာ်ဂီၤကန့ၣ်န့ၣ် ပှၤအဲၣ်အီၤဒီးပှၤယၤတဘၣ်ကဲဘၣ်နီၤ. တၢ်တဲဒၣ်လၢကျီသ့ၣ်မုၢ်နီၤ, ကျီသ့ၣ်မုၢ်လၢဂီၤ ကျီကျီကျီ ဃ့ကဒိၣ်ဝဲနီၤ. ဃ့ကဒိၣ်ဝဲလၢပျံၤမုၢ်ဆှီၣ်ဘိ, ဃ့ကဒိၣ်ဝဲလၢသ့ၣ်ဃံဝါကဲ, ဃ့ဝဲပျံၤမုၢ်ဒီး ဟဲက့ၤဆါဝဲဒီးအီၣ်ဝဲကန့ၣ်လီၤနီၤ. တၢ်အိၣ်ဒီးနီတမံၤဘၣ်, အတၢ်အိၣ်မူန့ၣ် အိၣ်ဒီးဟံၣ်ဖိဃဲတဖျၢၣ်ဒီး အဝဲဒၣ်ဃဲးကျီသ့ၣ်မုၢ်တဘ့ၣ်လီၤနီၤ. အဃိန့ၣ်ဒီးမၤဝဲကန့ၣ်လီၤနီၤ. သ့ၣ်မုၢ်သ့ၣ်အပှ့ၤတဂ့ၤအါကဲဘၣ်နီၤ. အဝဲလဲၤဃုကျီသ့ၣ်မုၢ်လီၤ မုၢ်မုၢ်ဝါန့ၣ်, လဲၤဃုကျီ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 ဒီးဃ့ကဒိၣ်ဝဲတကဒိၣ်န့ၣ်ဒီး ပှၤဘၣ်တဝံပှၢ်သံနၤ. ဒီးဟဲက့ၤက့ၤဝံၤဒီး အဝဲဒၣ်လူၤဆါန့ၢ်ဝဲညီလီၤ. ဘၣ်ပှ့ၤတၢ်အိၣ်က့နၤ. တၢ်တဲဒၣ်မၤဝဲကန့ၣ်န့ၣ် ထီၣ်ဘးထီၣ်ဘးထီၣ်ဘးဖးယံာ်နီၤ, ဖိသၣ်ခွါတအိၣ်တုၤခိၣ်ပှဲၤလံ, ဘၣ်လၢဘၣ်ဆီဟံၣ်ဆီဃီလံနၤအံၤ ပှၤအံၤ ဃုမၤတဘၣ်ဘၣ်နီၤ, ဃုမၤတဘူၣ်ဘၣ်, ဃုမၤတဘၣ်ဘၣ်, တၢ်အဲၣ်တီတအိၣ်ဘၣ်ဒီး ပှၤအဲၣ်အီၤတအိၣ်ဘၣ်, မ့ၢ်လၢတၢ်အိၣ်မူဖှီၣ်. ဒီးတၢ်တဲဒၣ်ဝဲလဲၤဝဲကန့ၣ် တနံၤဘၣ်တနံၤဒီး တၢ်တဘျီနၤ အဝဲလဲၤတၢ်ယံာ်ထီၣ်ယံာ်ထီၣ်ယံာ်ထီၣ် တၢ်ဘူၣ်လံဘၣ်တုၤလၢပှၢ်ဒိၣ်ပှၢ်ယိာ်, ပှၢ်လၢပှၤလဲၤတတုၤက့ၤတတုၤလၢၤဘၣ်, တၢ်တဲဒၣ်ပှၢ်လၢပှၤတလဲၤလၢၤဘၣ်န့ၣ်န့ၣ်, အဝဲလဲၤဃုသ့ၣ်မုၢ်လၢအဂ့ၤဂ့ၤအိၣ်မးနီၤ. ဖဲဘူးဘူးဟီဒုဒီး ပှၤလဲၤတုၤက့ၤတုၤဒီး ပှၤလဲၤကျီဝဲတအိၣ်ကဲနၤအဃိန့ၣ်ဒုး, အဝဲလဲၤက့ၤဝဲလၢအယံၤ, သ့ၣ်မုၢ်သ့ၣ်ဒ့လၢမၤသး အဝဲဒၣ်အလဲၤဂ့ၤ နဆိၣ်က့ၤအီၤန့ၣ်ဂ့ၤဒီး အပှ့ၤဒီးဂ့ၤထီၣ်ကဲ ဒီးတၢ်တဲဒၣ် ပှၤကျီသ့ၣ်မုၢ်ဖိတဂၤ အဝဲလဲၤဝဲတဘျီန့ၣ်ဒုး ဖးယံာ်ညါနီၤ, အဝဲကျီဝဲသ့ၣ်လီၤ. ကျီဝဲသ့ၣ်မုၢ်ဒ့န့ၣ်နီၤ, ကျီဝဲဃူမးနီၤ, ခိၣ်တဃူခံဒီးဃုကျီဝဲဝံၤလီၤန့ၣ် ဃ့ကဒိၣ်ဝဲနၤနီၤ, ဃ့ကဒိၣ်ဝဲန့ၣ်, တၢ်န့ၣ်တကဒိၣ်န့ၣ်န့ၣ် ဘၣ်တဝံနီၤ, ဖးဒိၣ်ညါနီၤ. ဒီးတၢ်တဲဒၣ်လၢ အဝဲကျီဝဲကန့ၣ်န့ၣ်လီၤန့ၣ်, အဝဲပာ်လီၤသးလၢကဟဲက့ၤလီၤနီၤ. ဒ်သိးညီနုၢ်အသိးန့ၣ်န့ၣ် အဝဲဆှီလီၤက့ၤဒီလၢဃ့ၢ်တရၢပူၤဒီး ဘံထီၣ်ဝဲအသ့ၣ်မုၢ်န့ၣ် ဘံထီၣ်ဝဲ, ဃ့ကဒိၣ်ဝဲကနၤ, ဘံဝဲ, ဃ့ကဒိၣ်ဝဲအခိၣ် ဃ့ကဒိၣ်ဝဲအခံ ဃ့ကဒိၣ်ဝဲတီၤဖၢဝံၤလီၤန့ၣ်န့ၣ် ဒွးကဟဲက့ၤလီၤ. ဟဲက့ၤဟဲက့ၤဒီး ပှၢ်ဒိၣ်ပှၢ်ယိာ်ယဲဒၣ်န့ၣ် ဟဲက့ၤတခါခံခါန့ၣ် တၢ်တဲဒၣ်နၢ်ဟူပသ့ဒၣ်တၢ်ဟဲစံၣ်တဖိသီလၢအအိၣ်တခါနၤ. ပှၢ်ဝဲဒီးဆၢထၢၣ်အိၣ်ဂၢၢ်မးယ့လီၤ တၢ်မနုၤတခါလဲၣ်နီၤ, မ့ၢ်ဘီၣ်သိၣ်အတၢ်ကဝဲၤတၢ်မနုၤလဲၣ်. ကွၢ်ဝဲလၢအယံၤန့ၣ်နီၤ, သ့ၣ်ဟူးဝၣ်ဟူးနီၤ, တပီၤဟူးတၢ်မနုၤ တၢ်ဟဲက့ၤစံၣ်အီၤမးလၢအအိၣ်နၤ. တၢ်ဟဲက့ၤစံၣ်ဃီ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 လိၤလိၤဝဲဒၣ်အိၣ်ဒီး အဝဲစံၣ်လီၤမၤသ့ၣ်မုၢ်ဒ့လီၤ, ပြီၤလီၤတၢ်တခါန့ၣ် ဟဲက့ၤစံၣ်အီၤတုၤလၢအအိၣ်ကွၢ်အ့ၣ် ထိးမံၤဖးဒိၣ်တဒု မဲခွ့ကၠီၣ်ကလး မဲန့ၣ်ထီၣ်တခွဲးဝဲန့ၣ်န့ၣ် အ့ၣ်ဖးဒိၣ်က့နီၤ. ဟဲက့ၤတုၤမးလၢအအိၣ်န့ၣ်နီၤ, တၢ်တဲထိးတဒုဒု, ထိးတဒုဒုတဲတၢ်ဘၣ်က့နီၤ, တၢ်ထိးထိးတမ့ၢ်ထိးမုၢ်ဆ့ၣ်မုၢ်ဂီၤက့ဘၣ်. တဲန့ၢ်ဝဲပှၤကျီသ့ၣ်မုၢ်ဖိတဂၤနီၤ, တဲဒၣ်ဒိၣ်ခွါဧၢ တဲဒၣ်မၤစၢၤနီၤ. ဒီးအဝဲကးထိးဒုန့ၣ် ဘၣ်မၤစၢၤနၤဒ်လဲၣ်တဲဝဲ. တဲဒၣ်ခဲမိၤဆိတဂၤလူၤခးအီၣ်သးတဲဝဲ. မိၤဆိတဂၤဒီးဖျဲးဂ့ၤမး အဃိန့ၣ်ဒီးခးသးကန့ၢ်လီၤနီၤ. အဃိန့ၣ်ဒီးမၤစၢၤသးက့ၤ တဲဝဲ, ပှၢ်ဝဲတဲဘၣ်မၤစၢၤနၤဒ်လဲၣ်, တဲသးကအိၣ်ခူသူၣ်နီၤ, အဃိန့ၣ် မိဆိတဂၤမ့ၢ်ကးနတဲအီၤလၢသးစံၣ်လၢကျဲဂၤတဘိလံ, နကးအီၤန့ၣ်မိဆိတဂၤအံၤကိးန့ၣ် တဲဝဲ. ဒီးအဝဲဒၣ်န့ၣ် ထီၣ်တဒုန့ၣ် တၢ်တဲတၢ်တဲတၢ်ဒီး မၤကျီသ့ၣ်မုၣ်ဖိတဂၤန့ၣ် ဝံၤလီၤထီၣ်တဒုန့ၣ် အိၣ်ခူသူၣ်နၤ, အိၣ်ခူသူၣ်လၢ သ့ၣ်ချၢန့ၣ်န့ၣ်, သ့ၣ်ဖးဒိၣ်က့နၤနီၤ, ဘၢက့နၤ အိၣ်တပီၢ် ဒီးပှၤကျီသ့ၣ်မုၣ်ဖိတဂၤအံၤနာ်က့နၤ တၢ်တဲဒၣ်လၢ မိဆိန့ၣ် ကၠိၢ်ဖိမိဆိပၢၢ်ထီၣ်လီၤနၤ, မိဆိပၢၢ်ထီၣ်ဒီးချံၣ်တခိၣ်နီၤ. တဘျီန့ၣ်န့ၣ်လီၤန့ၣ် တၢ်တဲဒၣ်လၢပှၤကျီသ့ၣ်မုၣ်ဖိဒီးမိဆိကးအီၤလံနၤ, တဲဒၣ် အဝဲဒၣ်ဒိၣ်ဖု တဲဒၣ် နဲဒၣ်ကျီသ့ၣ်မုၣ်န့ၣ်ဟဲက့ၤဒၣ်လဲၣ်နီၤ, တၢ်လီၢ်တတီၤဒီးပှၤဟဲဃုခးအီၤအလီၢ်ဒီးနဲကျီသ့ၣ်မုၣ်တုၤနီၤ. အဝဲတဲမ့ၢ်ဒီးလၢအဘူးအတံၢ်ဖဲန့ၣ်န့ၣ် တၢ်မ့ၢ်သးဒီး တၢ်တဲဒၣ်လၢသ့ၣ်မုၣ်လီၤစှၤက့နီၤ, သ့ၣ်မုၣ်လၢအဂ့ၤ အလဲဂ့ၤ ဆိၣ်ကဲၤဂ့ၤန့ၣ် တအိၣ်လၢၤက့ဘၣ်သ့လံ. လီၤမိဆိန့ၣ်တဲဝဲနၤ အါ ယလူၤထီၣ်မံၤတဒုဟဲက့ၤခိၣ်တိၤလိၤဖဲဒီးနထံၣ်ယၤတဲဝဲ. ပှၤမီကျီသ့ၣ်မုၣ်ဖိန့ၣ် ဆိကမိၣ်ဒီးမ့ၢ်တဲလံဒီးတၢ်ဂ့ၤက့နီၤ, တၢ်အီၣ်လံဒီးတၢ် ဘၣ်တဲတီလၢ်သ့ၣ် တၢ်မ့ၢ်တဲတီဒီးထီၣ်မံၤတဒုဒီး လိၣ်အံၤတၢ်မၤစၢၤနီၤ, ကသံလီၤ, ပှၤကခးအီၣ်လီၤ. အဝဲလံၣ်လီၤနၤ, တဲဒိၣ်ဖုနီၤ, ဒိၣ်ဖုမိဆိတဲဒၣ် ထီၣ်တဒုဒီးစံၣ်လီၤဖဲကၢၢ်ကီၢ်လါဖဲန့ၣ် စံၣ်လီၤဝဲယံာ်လံ, နကွၢ်အကျိၤမဖျါဒီးတဲဝဲ. ပှၢ်မိဆိကွၢ်လီၤန့ၣ်နီၤ ကၢၢ်ကီၢ်လါဒီးမၤသးဒ်သိးလၢဒီး ပှၤလဲၤလီၤအလီၢ်အိၣ်နၤနီၤ. တဘျီန့ၣ်န့ၣ်လီၤန့ၣ် တၢ်တဲဒၣ်လၢ မိဆိန့ၣ်တဲန့ၢ်ပှၤကျီသ့ၣ်မုၣ်န့ၣ် တၢ်ဘျုးလီၤဒိၣ်ခွါဧၢနီၤ, တၢ်ကလဲၤဃုကွၢ်သးခးဝဲမ့ၢ်န့ၢ် တၢ်ကဒုးအီၣ်နၤက့နီၤ, နက့ၤလီၤပျးကၠိၣ်သးန့ၣ်တဲဝဲ. တဘျီန့ၣ်လီၤန့ၣ် မိဆိန့ၣ်တဖှိၣ်လီၤဝဲလၢကၢၢ်ကီၢ်လါနၤ စံၣ်လီၤနၤ, ဒ်ဝဲကလဲၤခးထီၣ်မံၤနီၤ. ဒီးတၢ်နီၢ်ကီၢ်ကီၢ်ဒုဒီး ပှၤကျီသ့ၣ်မုၣ်တဂၤန့ၣ် လံၣ်ဝဲမိဆိလီၤနီၤ. လံၣ်ဝဲမိဆိဒီး မိဆိန့ၣ် စံၣ်လီၤလၢကၢၢ်ကီၢ်လါ စံၣ်လီၤသီၣ်ဖးယံၤ, ခံကဒၢဘျီန့ၣ်န့ၣ် ထီၣ်မံၤန့ၣ်ဟဲက့ၤထီၣ်အံၤလီၤနၤ. ထီၣ်မံၤဟဲက့ၤထီၣ်လီၤန့ၣ် ထီၣ်မံၤစံးဘျုးစံးဖှိၣ်က့ၤဝဲဒၣ်ပှၤကျီသ့ၣ်မုၣ်တဂၤနီၤ. တဲဒိၣ်ဖုနီၤ တၢ်ဘျုးတၢ်ဖှိၣ်လီၤနီၤ လၢနသူၣ်အိၣ်သးအိၣ်သူၣ်ကညီၤသးကညီၤဒီးမၤစၢၤသးတဘျီညါအံၤ, မ့တမ့ၢ်သးစံၣ်တပူၤလၢၤဘၣ် သးလီၤဘှံးလၢာ်လံနၤ တဲဒၣ် သးမ့ၢ်ထီၣ်မံၤဖးတံၢ်တဒုနၤ သးလီၤဘှံးလံနီၤ ထီၣ်မိဆိတဂၤအံၤလူၤခးသးန့ၣ် သးစံၣ်ဖးယံာ်လံ သးလီၤဘှံးလံ အဃိန့ၣ်န့ၣ်နီၤ တၢ်ကဘၣ်မၤဘျုးမၤဖှိၣ်က့ၤနၤဒ်လဲၣ် တၢ်ဆိကမိၣ်တဘၣ်ဘၣ်. တၢ်မ့ၢ်ဟီန့ၣ်မၤဒ်အံၤတဲဝဲ, နပျးထီၣ်ကျဲတဘိအံၤ တဲဒၣ်, ပျးထီၣ်ကျဲတဘိအံၤန့ၣ် လဲၤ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 န့ၣ် နကထံၣ်ဝဲဒၣ်တၢ်လၢ အဝဲဒၣ်အလုၢ်အပှ့ၤအိၣ်က့ၤလၢနမၤစၢၤသးအဂီၢ်န့ၣ် တၢ်လုၢ်တၢ်ပှ့ၤကအိၣ်ဝဲနီၤ. တဘျီန့ၣ်န့ၣ်လီၤန့ၣ် တၢ်တဲလၢပှၤကျီသ့ၣ်မုၣ်ဖိတဂၤအံၤဒုဒီး ဆိကမိၣ်တၢ်အံၤနၤနီၤ ထီၣ်မံၤတဒုမ့ၢ်မီၤဧါတမီၤဧါလဲၣ်, မ့ၢ်ပျးထီၣ်ကျဲဘိဒီး ယံၤထီၣ်က့ၤလၢဒီး လဲၤကဒါလၢပှၢ်ဖးဒိၣ်ပှၢ်ဖးယိာ်အီၤဒီးနီၤ, နာ်က့ဒီးအဝဲဆိကမိၣ်ဝဲဒုနီၤ ဘၣ်လဲၤလီၤနီၤ, ဘၣ်တဘၣ်ထီၣ်မံၤတဒုဒုမၤစၢၤကီးဒီးနီၤ သူၣ်ကတီသးကတီသူၣ်ကဂ့ၤသးကဝါလၢသးဖီခိၣ်ကၢ်သ့နီၤ. တဘျီန့ၣ်ဒၣ် ပှၤကျီသ့ၣ်မုၣ်ဖိတဂၤအံၤ တၢ်တဲဒၣ်လၢအဝဲဒၣ်တဲန့ၢ်ဝဲထီၣ်မံၤန့ၣ် တၢ်ကလဲၤလီၤတဲဒၣ်, တၢ်အဃိန့ၣ်ဒုဒီးတၢ်ကလဲၤလီၤနီၤ ဒ်နတဲသးအသိးန့ၣ် တၢ်ကန့ၢ်ဘၣ်တၢ်ဘိးလၢမနုၤတၢ်တသ့ၣ်ညါဘၣ်နီၤ, ထီၣ်မံၤဒုန့ၣ်တဲသးတတဲပ့ၤနၤက့ဘၣ် လဲၤဟီနီၤ. ဒီးတၢ်တဲဒၣ်လၢပှၤကျီသ့ၣ်မုၣ်တဂၤန့ၣ် ပိာ်ထီၣ်ဝဲကျဲပာ်တ့ၢ်ဝဲသ့ၣ်မုၣ်အံၤလီၤနၤ, ဝံဒီးဃဲၤတဘ့ၣ်လီၤ, ဒီးထီၣ်မံၤဒီးန့ၣ် လီၤဖးဝဲလီၤ, အဝဲလွဲၢ်ဝဲလီၤ. အဝဲပျးထီၣ်ကျဲဘိန့ၣ် လဲၤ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  မုၢ်ဟါတဘ့ၣ် အတိၢ်တၢ်နီတမံၤဘၣ်, မံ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  မံကနံၣ်မံကနၣ်နီၤ အီၣ်ကနံၣ်အီၣ်ကနၣ်နီၤ ဃုအီၣ်ကနံၣ်ဃုအီၣ်ကနၣ် အီၣ်တၢ်ဒုၣ်တၢ်ပျိဒီးလဲၤလီၤ. လဲၤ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  ပတဲလၢအဖုၣ်နီၤ လဲၤဝဲန့ၣ် တိၢ်ဝဲလၢဝ့ၢ်တဖျၢၣ်နၤ, ဝဲကနၣ်ဝဲဒူဖိတဝီဖိတြၢ်ဝီပီၢ်ပီၢ်နီၤ, ပှၢ်ဝဲလဲၤကွၢ်ဝဲဘူးထီၣ်ဘူးထီၣ်အါအါလၢဝ့ၢ်ပူၤန့ၣ် တၢ်တဲတၢ်လၢပနၢ်တဒုနၤ ပနၢ်တဒုန့ၣ် တၢ်တဲတၢ်လၢ ဒူမးနီၤ လူၤဘျၢၣ်ဝဲဒၣ်ဒူဖိတဝီဖိအဃိန့ၣ်န့ၣ်ဒီး ဒူဖိတဝီဖိန့ၣ် ဘၣ်ပျံၤဘၣ်ဖုးဘၣ်စံၣ်ဘၣ်ဃ့ၢ်က့ၤလီၤနီၤ. ဖဲန့ၣ်တဘျီန့ၣ်ဒၣ်နီၤ ပှၤကျီသ့ၣ်မုၣ်ဖိတဂၤဝဲဒၣ် လဲၤဘူးထီၣ်လၢဝ့ၢ်အခိၣ်ထီၣ်ဝ့ၢ်ကျဲစၢၤပှၤနုာ်လီၤကျဲန့ၣ်, ပနၢ်တဒုန့ၣ်လူၤဘျၢၣ်တက့ၤဘျၢၣ်တကၤဝဲဒူဖိတဝီဖိနၤ, နဲဒၣ်တဲဒၣ်တုၤလၢထံၣ်ကီးပှၤကျီသ့ၣ်မုၣ်ဖိတဂၤလီၤ ဟဲစံၣ်တဖှိၣ်က့ၤလီၤနၤ. ပှၢ်ဝဲဒူဖိတဝီဖိကွၢ်ဒု မ့ၢ်ပနၢ်တဒုကဘျၢၣ်သံဝဲဒၣ်ပှၤတမှံၤဟဲသီဂၤအံၤလၢသ့နီၤ, ပှၤကျီသ့ၣ်မုၣ်ဖိတဂၤဟီဒု တၢ်တဲဒၣ်လၢအဝဲဒၣ်န့ၣ် ကဲတမှံၤလီၤဒၣ် အဝဲနၢ်ပၢၢ်နၢ်ဘၣ်တၢ်ယဘၣ်ဒီး အဝဲကစံၣ်ဒီးစံၣ်တဘၣ်ယဘၣ် အိၣ်တတီဝဲဒၣ်ကျဲ ကျဲစၢၤယၤန့ၣ်န့ၣ်. ဖဲန့ၣ်တဘျီန့ၣ်ဒၣ် တၢ်တဲပနၢ်တဒုန့ၣ် ဟဲစံၣ်ဂီၤစံၣ်ဂီၤလီၤလိၤဝဲလၢအအိၣ်နီၤ. ပှၢ်ဒူဖိတဝီဖိဒုသူၣ်ပိၢ်သးဝးလီၤဝဲဒု ပနၢ်ဒုကဘျၢၣ်သံ ပှၤတမှံၤဂၤလီၤနီၤ ပှၤကျီသ့ၣ်မုၣ်ဂၤလီၤ. ပနၢ်ဟဲစံၣ်ဂီၤစံၣ်ဂီၤစံၣ်ဂီၤလီၤလိၤလၢအဝဲအိၣ်န့ၣ်နီၤ ပနၢ်ဟဲတတုၤဂီၤပှၤကျီသ့ၣ်မုၣ်ဖိတဂၤန့ၣ် အခီၣ်ထံးလီၤန့ၣ် ပနၢ်ဒုန့ၣ် အီၣ်ကြၢးလီၤပူၤ ချံလီၤခီပူၤလီၤဃံၤပူၤယလီၤနၤ. ဝ့ၢ်တဘျီန့ၣ် ပှၤဒူဖိတဝီဖိကမၢကမၣ်နၤဧၢနီၤ. ပှၤဒူဖိဖိတဲလိာ်သး ပှၤဝဲဒုတမ့ၢ်ပှၤကလီကလး ပှၤမုၢ်ဆ့ၣ်မုၢ်ဂီၤဘၣ်နီၤ ပှၤဝဲဒုကဘၣ်မ့ၢ်ပှၤကနးတဂၤက့လီၤနီၤ. ပှၤလၢအထီၣ်ဘး ပှၤလၢအကနၤလီၤ. တဘျီန့ၣ်န့ၣ်တၢ် တၢ်တဲဒၣ်လၢ ပနၢ်သရံၣ်ဒုးတုၤဖဲန့ၣ်န့ၣ် အဝဲတဟးလူၤဘျၢၣ်လၢပှၤညီနီတဘျီဘၣ်နီၤ. ဖဲန့ၣ်တဘျီန့ၣ်ဒၣ် တၢ်တဲဒၣ်လၢ တဝီပူၤန့ၣ် တဝီပူၤန့ၣ် စီၤပၤဒုးတမ့ၢ်ဘၣ်နီၤ တၢ်တဲသထ့ဖးဒိၣ်တဂၤယဲနၤ, ပကတဲတမးလၢတဝီအခိၣ်နီၤ သထ့ဖးဒိၣ်တဂၤယဲနၤ ကိးထံၣ်လီၤညီဝဲသးဒီးပှၤကျီသ့ၣ်မုၣ်ဖိတဂၤ တဲဒၣ်အဝဲဒၣ်တၢ်ဖိဒိၣ်နီၤ ဟဲအီၣ်ကွၢ်မ့ၤ ဟဲအီၣ်ကွၢ်ထံဒီးတံၤ တဲဝဲဒၣ်. ပှၤသထ့တဂၤန့ၣ် ဒုးအီၣ်ဒုးအီဝဲတၢ်ဝံၣ်ဝံၣ်ဘဲဘဲကကနၤ သထ့န့ၣ် တဲတကိးတၢ်ဒီးနၤ အဖိဒိၣ် နဟဲဖဲလဲၣ်, တၢ်မၤတၢ်တနၤဒ်လဲၣ်ဒီး နဟဲတုၤမးလၢပတဝီအံၤန့ၣ် ပှၤဟဲတတုၤနီတဘျီနီတဘျီဒီး နဟဲတုၤမးလၢပဝ့ၢ်အံၤ. ပှၤကျီသ့ၣ်မုၣ်ဖိန့ၣ် တဲပၠးက့ၤဝဲအဂ့ၢ်န့ၣ် ယဲယမ့ၢ်ပှၤဖှီၣ်ပှၤယာ်လီၤ, ယအိၣ်ဒီးယမိၢ်ယပၢ်ဒီးသံလံနီၤ, ယကျီသ့ၣ်မုၣ်ဃိၣ်ဝါဒီး ယတိဒီးထိးမံၤတဒုဒီး ယမၤစၢၤဝဲအီၤနီၤ ပှၤလူၤခးအီၤ ဒီးတဲယၤမ့ၢ်ဟဲဒီး မ့ၢ်ဟဲဒီးကထံၣ်န့ၢ်တၢ်လၢ ယမၤဘျုးအီၤန့ၣ် အဘူးအလဲတမံၤမံၤဒီး ယဟဲဒီးယတိမးလၢသုဝ့ၢ်ဝဲအံၤလီၤ. မ့ၢ်ယတၢ်လဲၤန့ၣ် ကတၢၢ်လံဧါ တကတၢၢ်လံဧါ တသ့ၣ်ညါဘၣ်. ဖဲန့ၣ်သထ့ဖးဒိၣ်န့ၣ်တဲအီၤနီၤ အဖိဒိၣ်နီၤ နဟဲတုၤဖဲဒုးဘၣ်ဒီးနတၢ်လဲၤကတၢၢ်လံနီၤ. တံၤဝဲန့ၣ် တံၤအိၣ်ဒီးတံၤဖိမုၣ်ဃံလၤလီၤအဲၣ်တဂၤနီၤ, တံၤဖျီတဘူၣ်ဘၣ်နီၤ. အဂ့ၢ်ဒ်ဒူသဝီဝဲန့ၣ် ပှၤဝ့ၢ်ဝဲန့ၣ် ပှၤမ့ၢ်ဖျီပှၤဖိန့ၣ်နီၤ, မုၢ်နၤခီန့ၣ်န့ၣ်နီၤ တၢ်တဲဒၣ်လၢတလးမူးပိာ်မုၣ်န့ၣ်နီၤ လီၤမၢ်လီၤနီၤ. ပှၤထိးပှၢ်တဂၤဂၤဒီးကန့ၣ်လီၤ, ပှၤထိးပှၢ်တဂၤဂၤကန့ၣ်လီၤနီၤ. ပှၤမ့ၢ်ဖျီသးန့ၣ်န့ၣ် မုၢ်ဆါခီန့ၣ် အီၣ်မူးဖျီသးသူၣ်ဖှံသးညီဂဲၤ ကလံၣ်အူပံအူပၢ်ပီၢ်တပုၢ်ဒိၣ်မိၢ်ကနၤလီၤနီၤ. ဒီးပှၤဖျီသးဒီးမုၢ်နၤခီဒီး တၢ်တဲဒၣ်လၢပှၤပိာ်မုၣ်န့ၣ် ပှၤဖျီသးအမါန့ၣ်မ့ၢ်နီၤ, တလးမူးပိာ်မုၣ်န့ၣ် လီၤမၢ်လီၤနီၤ. အဃိန့ၣ် တံၤဖျီသးတဘူၣ်က့ဘၣ်, တံၤဖျီတံၤဖိမုၣ်တဘူၣ်ဘၣ်နီၤ. အဃိန့ၣ်န့ၣ်ဒီး တၢ်ဂ့ၢ်ဝဲကဲထီၣ်သးတယံာ်ဒံးဘၣ် တဲဝဲဒၣ်. အဃိန့ၣ် သးဆိကမိၣ်လၢနဟဲတုၤဖဲအံၤဒီး နမၤစၢၤပှၤကသ့လီၤနီၤ. တဘျီန့ၣ် ပှၤကျီသ့ၣ်မုၣ်ဖိန့ၣ်ဒုး အဝဲဒုးဆိကမိၣ်လီၤသးနီၤ, တၢ်မ့ၢ်လီၤပှၤကျီသ့ၣ်မုၣ်ဖိတဂၤလီၤနီၤ, သးမၤတၢ်ဂီၤဂၤတသ့ဘၣ်နီၤ. တၢ်ဃိန့ၣ် အဝဲဒၣ်န့ၣ် refuse ဝဲနီၤ, အဝဲဒၣ်န့ၣ် တအဲၣ်ဒိးတူၢ်လိာ်ဝဲဘၣ်နီၤ. တဲဒၣ်သးမၤတန့ၢ်တအိၣ်ထီၣ်ဘၣ်နီၤ, သးမ့ၢ်ဒၣ်ပှၤကျီသ့ၣ်မုၣ်ဖိလီၤ, သးတဲနၤဝံၤလံ. တဘျီန့ၣ် တၢ်တဲသထ့ဖးဒိၣ်န့ၣ် တဲန့ၢ်အီၤန့ၣ်နီၤ, တဘၣ်နီတမံၤဘၣ်နီၤ, ပထံၣ်ဘၣ်လံ, ပနၢ်လၢအအၢသီတဒုလၢဘျၢၣ်ပှၤညီမးတဘျၢၣ်နၤဘၣ်န့ၣ် အဃိန့ၣ်ဒုးနီၤ, တံၤကဟ့ၣ်ဖျီနၤဒီးတံၤဖိမုၣ်လီၤနီၤ, တံၤဖိမုၣ်ဒိၣ်တၢ်ဂ့ၤမး, အဖိမုၣ်ဒိၣ်တၢ်ဂ့ၤမးနီၤပှဲၤ. ဒီးပတဲလၢအဖုၣ်န့ၣ်ဒီး မ့ၢ်ဖျီတဖျီနၤမၤတဘၣ်ယဲဘၣ်နီၤ, တၢ်ဝဲအီၤဃုမၤတဘၣ်ဘၣ်ဒီး ဆၢကတီၢ်ဘၣ်လၢဘၣ်တ့ဘၣ်ဖျီသးလံ ဖိသၣ်ခွါထၢၣ်ယဲလံနီၤ. ပှၤကညီ ဒီးပှၤဘၣ်ဒုဘၣ်ဒ့တၢ်မ့ၢ်ကဖှီၣ်တခါလီၤနီၤ. တၢ်မ့ၢ်ဖျီက့ၤသးဒီးသထ့ဒီးအဖိမုၣ်ဒုးဒီး တၢ်အိၣ်တၢ်စၢၢ်တဘျီညါနီၤ. ဖျီက့ၤဝဲသးနီၤ, တၢ်တဲလၢဂီၤတုၤလၢဟါန့ၣ် ပှၤသူၣ်ဖှံသးညီမၤလုၢ်အုၣ်ထါပီၢ်တပုၢ်ဒိၣ်မိၢ် အူပံဒၢ ပှၤသူၣ်ဖှံသးညီရၣ်နီၤ, လၢဂီၤတုၤလၢဟါန့ၣ်လီၤ. ပှၤတၢ်ပိာ်မုၣ်န့ၣ် အဲၣ်အီၤက့လီၤနၤနီၤ, တၢ်အပၢ်န့ၣ်ဟ့ၣ်ဂံၢ်ဘါအီၤက့ လၢကဖျီသးဒီးပှၤကျီသ့ၣ်မုၣ်ဖိဃဲတဂၤအံၤန့ၣ် ဖျီသးဝံၤလီၤန့ၣ် တၢ်တဲဒၣ်လၢ ဟါလီၤဃီန့ၣ်န့ၣ် ဟါလီၤဃီန့ၣ်န့ၣ် အဝဲဒၣ်တၢ်တဲဒၣ်လၢ ထိးမံၤဖးတံၢ်လၢအမၤစၢၤတ့ၢ်ဝဲတဒုန့ၣ် ဟဲယ့ၢ်လီၤနၤ. ဟဲလီၤန့ၣ် တဲန့ၢ်ဝဲဒၣ် ဖိၣ်ဃဲဖးပှၤကျီသ့ၣ်မုၣ်ဂၤန့ၣ် တဲဒၣ်တနၤညါဒုးနမံတသ့ဘၣ်နီၤ တဲဒၣ်. အဂ့ၢ်ဒ်န့ၣ်န့ၣ် ဘၣ်မနုၤဃိလၢပှၤကညီလီၤမၢ်လဲၣ်, ပှၤဖျီသးဝံၤအမါလီၤမၢ်န့ၣ်န့ၣ် တၢ်တဲဒၣ်လၢတၢ်မုၢ်ဃၢ်န့ၣ် ဟဲလီၤဟံးန့ၢ်ဝဲဒၣ် ပှၤမါလၢမုၢ်နၤခီဒီး က့ၤတွံၢ်ဝဲလၢ အဝ့ၢ်အလီၢ်အကျဲနီၤ, လၢမုၢ်ဃၢ်အခူဝ့ၢ်န့ၣ်. အဃိန့ၣ် နမံတသ့ဘၣ်နီၤ တဲဒၣ်. တဲဒၣ်မ့ၢ်ယၤနသးတမံဘၣ်နီၤ, အဝဲဒၣ်ကျ့ပာ်အဃဲၤလၢမးမးနီၤ တဲဝဲဒၣ်. ကျ့ပာ်အဃဲၤလၢမးမးနီၤ, ကျ့ပာ်အဃဲၤလၢအ့ၣ်အ့ၣ်နီၤ. ဘျီန့ၣ် တၢ်တဲဒၣ်လၢမုၢ်နၤခီန့ၣ် သထ့န့ၣ် ငါန့ၢ်ဝဲဒၣ်ပှၤဒူဖိတဝီဖိနၤ. ငါန့ၢ်ဝဲဒူဖိတဝီဖိ ကၠီၣ်ဒီးနၤဂၤဘၣ်ဝဲလီၤန့ၣ် ကဝီၤဃာ်ဝဲဒၣ်တၢ်တဲဒၣ်လၢအဖိမုၣ်ဒီး ပှၤကျီသ့ၣ်မုၣ်ဖိအမါနီၤ, တဲအမါအဒၢးန့ၣ် ကဝီၤဃာ်ဝဲတံၤထါတဘျီန့ၣ်တၢ် အဝဲဒၣ် အတဲဒၣ်လၢအဝဲဒၣ်န့ၣ် ပှၤကျီသ့ၣ်မုၣ်ဖိနာ်က့န့ၣ် တၢ်တဲဒၣ်လၢအဝဲဒၣ်န့ၣ် ဒ်သိးထိးမံၤဖးဒိၣ် ထိးမံၤဖးတံၢ်တဲဘၣ်န့ၣ် အဝဲဒၣ်န့ၣ် တမံဘၣ်နီၤ. အဝဲဒၣ်ဖျီသးဝံၤဒီးအမါဒီး မုၢ်လၢ်ခီဒီးဟါလီၤခီဒီးမံယဲလီၤနီၤ, အဝဲဒၣ်တမံဘၣ်နီၤ. ပှၤခိးတၢ်ဟံၣ်ဝးဝးန့ၣ်တမံဘၣ်နီၤ. ဒီးတဲဒၣ်လၢတဖျါမဲာ်အတီၢ်ပူၤန့ၣ်နီၤ, တၢ်မုၢ်ဃၢ်န့ၣ်ဟဲလံနီၤ, တၢ်မုၢ်ဃၢ်ဘၣ်ဃးလၢ တၢ်လၢဟဲဟုၣ်ဝဲဒၣ်ပှၤမါန့ၣ် ဟဲတဘျီန့ၣ်န့ၣ် အိၣ်ဒီးကၠိဒီးကမီၤယဲနၤဧၢနီၤ, ဒီးတၢ် ဟဲတဘျီတၢ်တဲဒၣ်လၢဒူသဝီပူၤန့ၣ် မ့ၣ်အူခံးလီၤဝဲဒီတဝီနီၤ. မ့ၣ်အူခံးလီၤဒီတဝီတဘျီန့ၣ်ဒၣ် ထိးမံၤဖးဒိၣ်အီၤဒုန့ၣ် အိၣ်ဖဲန့ၣ်က့လီၤနီၤ, အိၣ်မၤစၢၤဝဲဒၣ် ဖိၣ်ဃဲပှၤကျီသ့ၣ်မုၣ်က့လီၤ. ကနၣ်တၢ်ဒုဒုဟဲလံဘၣ်ဒီးနီၤ. ဖဲန့ၣ်တဘျီန့ၣ်ဒၣ် တၢ်တဲ တၢ်ခံးလီၤဒီတဝီတဘျီန့ၣ်န့ၣ် တၢ်တဒုဟဲဘျီန့ၣ် ပှၤတၢ်မံန့ၣ် လီၤဘၣ်ဝဲပှၤဒူဖိတဝီဖိန့ၣ် ဒီးတဝီဃုာ်ဒီး ပျဲၢ်တဆၢဃီလၢဟဲခိးဝဲဒၣ် ပှၤကျီသ့ၣ်မုၣ်ဖိဒီးအမါန့ၣ် မံလၢကၠီနီၤ. ဖဲန့ၣ်ပှၤကျီသ့ၣ်မုၣ်ဖိတဂၤန့ၣ်နီၤ ဖိၣ်ဃဲတဂၤန့ၣ်က့ၤ တၢ်တဲဒၣ်လၢပှၤအဲၣ်ဒိးမံယဲလီၤနၤဧၢနီၤ ကိးမံတန့ၢ်လၢၤဘၣ်ဒီး မံဝဲသုပပၢ်န့ၣ် ပှၤထီမံဖးဒိၣ်န့ၣ် တရုၤဘၣ်ဟံၣ်လၢာ်လီၤနၤ လၢအဲၣ်ဒိးပၢၢ်လီၤန့ၣ် တၢ်တပၢၢ်လၢၤဘၣ်နၤဧၢ အသရၣ်ဖးဒိၣ်ဖုဂၤမံလံနၤဧၢ ပှၤကျီသ့ၣ်မုၣ်ဖိန့ၣ်န့ၣ် တဘျီန့ၣ်တၢ်မုၢ်ဃၢ်န့ၣ် ဟဲဝဲလံနီၤ ဟဲဝဲမ့ၣ်အူလီၤပံၤတၢ်လီၤပံၤလၢကၠီဘျီန့ၣ် ဟဲဒီးဖီၣ်ထီၣ်ဝဲဒၣ်ပှၤဖျီ အဝဲဒၣ် ပတဲန့ၣ် ပှၤကျီသ့ၣ်မုၣ်ဖိ ဖိၣ်ဃဲအမါနီၤ ဖိၣ်ဃဲအမါန့ၣ် ဖီၣ်ထီၣ်ဝဲဒီးန့ၣ် ယူၤထီၣ်ဝဲလၢထးလီၤန့ၣ် က့ၤသုပပၢ်နီၤ က့ၤတုၤလၢက့ၤတလၢာ်လီၤန့ၣ် တၢ်တဲပှၤပၢၢ်ထီၣ်က့ၤလံနၤဧၢနီၤ ပှၤပၢၢ်လီၤဖိၣ်ဃဲပှၤကျီသ့ၣ်မုၣ်ဖိ ဖိၣ်ဃဲနီၤ ဖိၣ်ဃဲန့ၣ် ကွၢ်လၢအမါလီၤမၢ်လံနီၤ တဘျီန့ၣ် အဝဲဟီၣ်သံယၢၤဂီၤ ပှၤန့ၣ် အဝဲကိးပၢၢ်ထီၣ်က့ၤအခ့အပှၤလၢ အမံၤပှၢ်သထ့ငါန့ၣ်အီၤဆၢန့ၣ် တဲဒၣ်တၢ်မါလဲၤဖဲလဲၣ် ပှၤတသ့ၣ်ညါဘၣ် ပှၤမံဘၣ်သးကိးဂၤယ့ၢ်လီၤ. ထီမံဖးဒိၣ်န့ၣ်တဲဝဲန့ၣ် နမါန့ၣ်ပှၤက့ၤကၠီၤနၢ်လံနီၤ တၢ်တဲနၤမံတဂ့ၤဒီးနမံ ပှၤတဲဒၣ်ဒိၣ်ဖုတၢ်မံလီၤဘၣ်ဝဲသ့ၣ်ဂၤ တလီၤဘၣ်ဘူးနီတဘျီဘၣ် မံကိးမံတန့ၢ်ဘၣ်. ထီမံဖးဒိၣ်တဲအီၤ တဲအါတၢ်လၢတဂ့ၤနီၤ ထီလၢသးပျိခိၣ်အံၤန့ၣ်ဝဲဒၣ် ပှၤတဘျီဒၣ် အဝဲဒၣ် ဖိၣ်ဃဲန့ၣ် ဖိၣ်ဃဲပှၤကျီသ့ၣ်မုၣ်ဖိတဂၤနီၤ ပကိးလၢဖိၣ်ဃဲလီၤနီၤ အဝဲဒၣ်ထီလၢထီမံဖီခိၣ်န့ၣ် ထီမံဖးဒိၣ်ဖီခိၣ်န့ၣ် ထီမံဖးဒိၣ်ကသါတဖိထီၣ်လီၤန့ၣ် အံၤဒီး လူၤဝဲဒၣ် အဝဲဒၣ်တၢ်မုၢ်ဃၢ်တဒုန့ၣ် အကျိၤန့ၣ် လူၤနၢၣ်ဝဲနၤ တၢ်မုၢ်ဃၢ်တဒုန့ၣ် က့ၤလၢခူဝ့ၢ် က့ၤလၢကစၢၢ်ဒီခိၣ် က့ၤလၢလ့ပူၤတြီပူၤ က့ၤလၢက့ၤဖးယံၤဖးစၢၢ်နၤဧၢနီၤ တြီပူၤလၢကစၢၢ်ကလိက့ၤဝဲဖးယံၤ ထီမံတဒုနာ်က့နီၤ လူၤဝဲဘၣ်ယံၤလီၤနၤဧၢနီၤ ထီမံတဒုတမ့ၢ်ထီမံကလီကလးယဲၢ်ဘၣ် ဖိၣ်ဃဲဒိးလၢအခိၣ်ဒီးဃဲဖးဒိၣ်တဘ့ၣ်နၤ လူၤလီၤနၤ လူၤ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  မုၢ်ဝါလူၤလူၤမုၢ်ဟါနီၤ လူၤလူၤလူၤဝဲနံၤအသီအါထီၣ်အါထီၣ်ဒီးတုၤလံလီၤနၤဧၢနီၤ တဘျီလီၤန့ၣ် ထီမံဖးဒိၣ်တဲန့ၢ်ဖိၣ်ဃဲန့ၣ် တဘၣ်ပာ်မၤ တဘၣ်ဒုးသ့ၣ်ညါလီၤနသးလၢနကဲဝဲဒၣ် သထ့ဖိန့ၣ်အဝၤတဂ့ၤနီၤ ပာ်မၤနသးဒီးနကဲဒၣ်ပှၤဟးကျီသ့ၣ်မုၣ်ပှၤမုၢ်ဆ့ၣ်မုၢ်ဂီၤတဂၤလီၤ ဒီးလဲၣ်နီၤ ဖဲန့ၣ်အဝဲလဲၤဝဲတုၤလၢ တၢ်မုၢ်ဃၢ်လီၢ်လီၤန့ၣ် တၢ်တဲဒၣ်လၢ အဝဲပာ်မၤသးဒီးကျီသ့ၣ်မုၣ်လီၤ. ဖဲန့ၣ်တၢ်မုၢ်ဃၢ်န့ၣ် ထံၣ်ထီၣ်ဖိၣ်ဃဲတဘျီန့ၣ် ဒူဝဲနီၤ နဟဲမးဘျဲၣ်နီၤ ဒိၣ်ဖုဧၢနီၤ တၢ်မုၢ်ဃၢ်ဒီးအဝဲဒၣ် လိၣ်သးလၢပှၤကညီလီၤဖဲန့ၣ်န့ၣ် ဒိၣ်ဖု နဟဲမးဘျဲၣ် နဟဲတုၤမးလံန့ၣ် တဲဒၣ် တၢ်ဟးကျီသ့ၣ်မုၣ်ဃိဝဲဒီးဒူသဝီဘူးလၢတၢ်အိၣ်ဒီး တၢ်ဟးကျီသ့ၣ်မုၣ်လၢာ်လံ တၢ်ဟးကျီဆါသ့ၣ်မုၣ်ဂ့ၤ နထံၣ်သ့ၣ်မုၣ်နီတတီၤယၤ နအိၣ်မးတဂၤလၢ် သးအိၣ်တဂၤလီၤတဲ သးထံၣ်သ့ၣ်မုၣ်တဲဒၣ် သးထံၣ် နလဲၤလၢဝါလၢန့ၣ်ဖးန့ၣ် သးထံၣ်သ့ၣ်မုၣ်ဃိဘၣ်လီၤ တၢ်တဲဒၣ် တၢ်တဘျီန့ၣ်လီၤန့ၣ် လဲၤလၢန့ၣ်ဖးန့ၣ် တၢ်မုၢ်ဃၢ်န့ၣ်တဲန့ၢ်ဖိၣ်ဃဲန့ၣ် ဖိၣ်ဃဲတဲအလၢ ဟဲတုၤလၢနအိၣ်နဆိးနလီၢ်လံဒီး လဲၤအီၣ်ကွၢ်ထံအီၣ်ကွၢ်နိခွါသ့နၤ တၢ်မုၢ်ဃၢ်န့ၣ်တဲအီၤန့ၣ် မ့ၢ်အဲၣ်ဒိးအီၣ်ဒီးအီၣ်သ့နီၤ ဖဲလီၤန့ၣ် ဖိၣ်ဃဲန့ၣ် တၢ်တဲဒၣ်လၢ အဝဲဒၣ်န့ၣ် ဘံ ဘိၣ်ဘံတခိၣ် ဘိၣ်ဘံနၢ်ဖူသူမဲာ်နါယါန့ၣ် နကွၢ်နီၣ်တဘၣ်ယံၤဘၣ်နီၤ အဝဲဒၣ် ဟးဟ့ၣ်ဒၣ်န့ၣ်မးဒီး ပှၤဟးကျီသ့ၣ်မုၣ်ပှၤလီၤဘှံးလီၤတီၤ ပှၤဖဲကၠိဖဲရ့နီၤ အဝဲန့ၣ်လီၤလၢ တၢ်မုၢ်ဃၢ်ဟံၣ်ဖးဒိၣ်ပူၤလီၤန့ၣ် အဝဲထံၣ်ဝဲအမါနၤဧၢနီၤ တၢ်မုၢ်ဃၢ်န့ၣ် ကွီၢ် ဖီၣ်ဃာ်ဝဲအမါနီၤ တကးဒံးဘၣ်ဖီၣ်ဃာ်ဝဲပှၤပိာ်မုၣ်တဘျုးဂၤနီၤ လၢဆိးပူၤန့ၣ် ဖဲလီၤအဝဲတဲန့ၢ်တၢ်မုၢ်ဃၢ်န့ၣ် တဲဒၣ်ဒိၣ်ခွါဧၢနီၤ ဒီးနအိၣ်မးတၢ်လီၢ်အံၤဒီး ဘှ့ဘှ့ဘီၣ်ဘီၣ်မုာ်ဒၣ်အီၤနီၤ အဝဲပာ်မၤသးဒီးအတထံၣ်တၢ်နီတမံၤဘၣ်. ဒီးအဝဲတဲတကိးတၢ်တၢ်မုၢ်ဃၢ် တၢ်မုၢ်ဃၢ်န့ၣ် ဒုးအီၣ်ထံ ဒုးအီၣ်နိ ဒုးအီၣ်ဝဲအီၤတၢ် ဒုးအီၣ်ဝဲအီၤတၢ်လီၤဒုး တၢ်တဲဒၣ်လၢ အဝဲဒၣ်ကွၢ်ဝဲလၢတၢ်မုၢ်ဃၢ်သးနါပှၢ်လီၤန့ၣ် တၢ်တဲဒၣ် တၢ်ဘိၣ်ဝဲဒၣ်သၢဘိၣ်မၤသးလၢာ်သၢဖျၢၣ်နၤ တဘျီန့ၣ်တၢ်တဲဒၣ်လၢ အဝဲကွၢ်တၢ်မုၢ်ဃၢ်န့ၣ် မဲာ်ကဒၢလံဧါ ကဒၢလံနီၤ တၢ်တဲဒၣ်လၢအဝဲဒၣ်န့ၣ် ပျ့ၤန့ၢ်ဝဲတၢ်မုၢ်ဃၢ်လၢာ်သၢဖျၢၣ်နၤ ပျ့ၤန့ၢ်ဝဲတၢ်မုၢ်ဃၢ်လၢာ်သၢဖျၢၣ်လီၤ တၢ်တဲဒၣ်လၢအဝဲဒၣ် အိးထီၣ်က့ၤန့ၢ်ဝဲဒၣ်ပှၤပိာ်မုၣ်တစဲးန့ၣ်အခံနၤ အိးန့ၢ်ပိာ်မုၣ်တစဲးန့ၣ်အခံလီၤ တၢ်တဲဒၣ်လၢ တၢ်မုၢ်ဃၢ်နာ်က့န့ၣ်ဟ့ၣ် ပှၤတဂၤဒီး အတူၢ်လိာ်ဃီကၠီလၢအဂ့ၤလၢဝါဒီး တဲတကံၢ်တဲတကိးတၢ်ဒီးပှၤဒီး အီထံအီနိဒီး ပဒုးအီၣ်ဒုးအီဒီးမၤဝဲကၢ်အံၤဟီ တၢ်မုၢ်ဃၢ်ကညီလီၤန့ၣ် လိၣ်က့ၤသးလၢတၢ်မုၢ်ဃၢ်ဖးဒိၣ်တဒုလီၤန့ၣ်နီၤ အဝဲဒၣ်ကစံၣ်ထီၣ်လီၤန့ၣ် ပ့ၢ်ဂၤဝဲတၢ်မုၢ်ဃၢ်ခံနၤလီၤန့ၣ် ကံၣ်ဝဲဒီး အမါဒီး တၢ်ပိာ်မုၣ်တဂီၢ်နၤ ကံၣ်ဝဲန့ၣ် ပှၤထိးမံၤဖးဒိၣ်တီဝဲဒၣ်တဂီၢ်နီၤ ကဘၣ်လွံၢ်ဂၤယဲၢ်ဂၤညါ ထိးမံၤဖးဒိၣ်တီထီၣ်ကၠီနၤ ပိာ်မုၣ်တဂီၢ်နီၤ ဖိၣ်ဃဲန့ၣ် ပှၢ်ဘျီတၢ်မုၢ်ဃၢ်န့ၣ် ပှၤပ့ၤတၢ်ခံလီၤန့ၣ် အီတကဒံအီကဒါအီအီ သးပှံၢ်ထီၣ်တၢ်အ့ကၠိၣ်အ့န့ၣ် အီဝဲန့ၣ်ယံၤနၤဧၢနီၤ အီထီၣ်ဝဲန့ၣ်လီၤန့ၣ် ပှၢ်တၢ်တဲပှံၢ်ထီၣ်ဖိၣ်ဃဲတရၤနီၤ လူၤဝဲနၤ ဝဲလီၤစဲၤခီလီၤစဲၤခါထံလီၤ စုမဲထီခီမဲထီ ဆူထီၣ်ဒံးထီၣ်လူၤဝဲဖိၣ်ဃဲနၤ အဖိၣ်ဃဲန့ၣ်ဂဲၤကံၣ်လၢဒီးထီၣ်မံၤဖးဒိၣ်န့ၣ်နီၤ, ပှၢ်တၢ်မုၢ်ဃၢ်လူၤပျ့ၤအီၤဘိၣ်ချုးဘိၣ်ချုးနီၤ, ပျ့ၤထီမံၤအမဲာ်ကိၢ်ဘိၣ်ချုး, ဖိၣ်ဃဲတ့လီၤဝဲလၢတဖျၢၣ်နၤ, လၢတဖျၢၣ်န့ၣ်ကဲထီၣ်ဝဲဒၣ်သ့ၣ်ဆူၣ်သ့ၣ်မဲတၢ်ဆူၣ်တၢ်မဲပျံၤမုၢ်ပျံၤဆီၣ်အထီၣ်ဝဲဒီလူၢ်ဒီကွီၢ်နၤ, ဝဲ ထီမံၤဖး တၢ်မုၢ်ဃၢ်ဖးဒိၣ်နာ်က့ဒုး ဘၣ်တိၢ်ဝဲဒၣ်တၢ်ဆူၣ်တၢ်မဲလီၤနၤ, တိၢ်ဝဲန့ၣ်တၢ်တဲအဆူၣ်အဒံးဘၣ်ကူဘၣ်ကွၢ်, အဝဲခိၣ်သၣ်ဃံနၢ်သၣ်ဃံန့ၣ် ကဲထဲတၢ်ဆူၣ်တၢ်မဲလီၤနၤ, သွံၣ်လီၤပှီၢ်ယုၢ်နီၤ, ဂံၢ်ဘါလီၤကၢ်မၤဘူၣ်တပ့ၢ်လၢၤဘၣ်နၤ, ပှၢ်တိၢ်တိၢ်တိၢ်ဝဲဖျိဟိထီၣ်လီၤန့ၣ် ထဲလီၤက့ၤတၢ်ဆူၣ်မဲနၤ ကညီရုၢ်ရုၢ်နီၤ, ထဲလီၤဝဲတၢ်ဆူၣ်မဲလၢကဲဘိန့ၣ် ထဲလီၤဝဲကိးကိးရၣ်နီၤ, ပှၢ်တၢ်တဲဒၣ်မၤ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 အတၢ်န့ၣ် လီၤကယၣ်ထီၣ်အံၤနၤ, ဆဲးလူဝဲဒၣ်ထိးဒုနီၤ, ထိးဒုနၤ လူၤအအိၣ်ဒီးဝဲဒၣ်ဖိၣ်ဃဲအမါဒီးပှၤပိာ်မုၣ်ခံဂၤသၢဂၤယ့ၢ်နီၤ, လၢအဝဲလဲၤဟုၣ်တ့ၢ်ဝဲလၢညါန့ၣ် လူၤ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 ဝဲဘူၣ်ချၢနၤ ပျ့ၤထီမံၤဖးတံၢ်အမဲာ်ဘူၣ်ချၢန့ၣ် ဖိၣ်ဃဲတ့လီၤကဒီးဝဲဒၣ်လၢတဖျၢၣ်နၤ လၢအပျ့ၤဝဲလၢတၢ်မုၢ်ဃၢ်ဖးဒိၣ်, ပှၢ်တၢ်တဲကဲထီၣ်ပသ့ၣ်မးလၢထံကျိထံကွၢ် နိၣ်အပီၣ်လဲၣ်အဒီတဘ့ၣ်နီၤ, တၢ်မုၢ်ဃၢ်နာ်က့ တၢ်တဲဒၣ်လၢပှၢ်ထံလီၤနၤတဘျီန့ၣ်, ပှၢ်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 လီၤဘှံးလီၤတီၤအီၣ်ဘၣ်ထံအီၣ်ဘၣ်နိ အဝဲဒၣ် ကူးထုတလၢကလၢ်လီၤနီၤ, မၤကဒံမၤကဒါမၤကဒံမၤကဒါ တၢ်တဲပီဝဲပူညါက့နၤ, ပီဝဲပူညါက့နၤ တၢ်တဲလီၤဘှံးတၢ်လံ, တၢ်မ့ၢ်ဟီဒုဒီးတၢ်တဲလၢဆဲးလူလီၤနီၤ, ဆဲးလူဖိၣ်ဃဲလီၤန့ၣ် ဖိၣ်ဃဲနာ်က့ဒုး မၤတဘၣ်လၢၤဘၣ်နီၤ, တၢ်ထံၣ်ညါဒုးအိၣ်ဒ်လၢတဖျၢၣ်လီၤလၢခါလၢမနုၤလဲၣ်သ့ၣ်ညါဘၣ်, တၢ်မုၢ်ဃၢ်လူၤအဘူၣ်ချၢန့ၣ် တၢ်တဲဒၣ်တၢ်ထံၣ်ညါဒုးတကွံာ်လီၤလၢၤဝဲဒၣ်န့ၣ်ဘၣ်, အဝဲဒၣ် တဲန့ၢ်ဝဲထိးဖးဒိၣ်န့ၣ် တဲဒၣ်ယူၤ အဝဲဒၣ်စံၣ်ဂၢၢ်ထီၣ်တကဲးနီၤ, တၢ်မုၢ်ဃၢ်လူၤဘၣ်ဘူၣ်ချၢလံ စံၣ်ဂၢၢ်ထီၣ်တကဲး, တဘျီန့ၣ် ထိးမံၤဖးဒိၣ်န့ၣ် ပတုာ်လီၤနီၤနၤ, အဝဲဒၣ် ဟံးထီၣ်ဝဲလၢာ်န့ၣ် ကွံာ်ဝဲတီတီတၢ်မုၢ်ဃၢ်ဒုးနၤ ကီၢ်ပူၤနၤထံၣ်ညါန့ၣ်, တၢ်မုၢ်ဃၢ်ဒုးစံၣ်အီၣ်ကီၢ်ယံၤလီၤ တၢ်လီၤဘှံးလီၤတီၤယါန့ၣ် စံၣ်အါထီၣ်ကီၢ်ပူၤယံၤလီၤဘၣ်ဒီး, ကွံာ်န့ၣ်ဝဲနုာ်အပျိ ဝဲနုာ်လၢဂုၢ်ဖၢပူၤန့ၣ်, တၢ်တဖျၢၣ်ကဲမ့ၣ်အူနၤဧၢ, မ့ၣ်အူန့ၣ် အူထီၣ်ဝဲစးထီၣ်လၢတၢ်မုၢ်ဃၢ်အကီၢ်ပူၤအဟုဖၢပူၤန့ၣ်, အူထီၣ်ဒုးလၢအခိၣ်သၣ်ဃံ မ့ၣ်အူဟဲထီၣ်က့ၤလၢအမဲာ်ချံပူၤနၢ်ကုပူၤ, တၢ်မုၢ်ဃၢ်တဒုမ့ၣ်အူအီၣ်လီၤန့ၣ် အူအီၣ်ဝဲဒီတဒုနီၤ, ပှၢ်ဘျီန့ၣ် နၢဃံနၢဃိမ့ၣ်အူအီၣ်ဒီတဒုလီၤန့ၣ် သံဝဲသုပပၢ်န့ၣ် တဘျီဒၣ် ဖိၣ်ဃဲန့ၣ်န့ၣ် ဟဲက့ၤက့ၤဝဲလီၤန့ၣ်, တဘျီအမံၤပှၢ်န့ၣ်သူၣ်ခုသးခုနီၤ, တၢ်ထူးတၢ်တီၤန့ၣ် အမံၤပှၢ်ဟ့ၣ်လီၤက့ၤဝဲတဘျီ, ပှၤတဲတၢ်လၢပှၤမါတစဲးန့ၣ် က့ၤက့ၤလၢပှၤဝၤအိၣ်နၤ, ဒီးပှၤတ့က့ၤဖျီၣ်က့ၤသးဘၣ်လီၢ်ဘၣ်စးက့ၤ, အဝဲဒၣ်ဝ့ၢ်တဖျၢၣ်န့ၣ်, ဒီးတၢ်တဲဒၣ်လၢ ဖိၣ်ဃဲန့ၣ် စးထီၣ်မုၢ်တနံၤဒီးဆူညါ အဝဲတကဲလၢပှၤဟးကျီသ့ၣ်မုၣ်တဂၤဘၣ်နီၤ, အဝဲမၤသ့အီၣ်ဘၣ်လံနီၤ. ဒီးထိးမံၤဖးဒိၣ်တဒုန့ၣ် ဖိၣ်ဃဲစံးဘျုးစံးဖှိၣ်ကဒီး အဝဲစံးဘျုးစံးဖှိၣ်ဖိၣ်ဃဲက့ၤလီၤနီၤ, တၢ်ဂ့ၢ်ဒ်တၢ်ခဲလၢာ်ဘၣ်လီၢ်ဘၣ်စးလံဒီးဖိၣ်ဃဲန့ၣ် အိၣ်မုာ်အိၣ်ခုၣ်က့ၤဝဲနီၤ, ကျိၣ်အိၣ်စ့အိၣ်က့ၤ ဖံးအီၣ်မၤအီၣ်လဲၤထီၣ်လဲၤထီက့ၤ အိၣ်မုာ်ဆိးပၢၤက့ၤဝဲနီၤ, ဒီးဖိအိၣ်လံၤအိၣ်ထီၣ်ဖိနီၢ်လံၤ, ဒီးတၢ်တဲန့ၣ်ကတၢၢ်ဝဲဖဲန့ၣ်လီၤနီၤ, တၢ်ဘျုးတၢ်ဖှိၣ်လီၤ ဒီပုၢ်ဒီဝဲၢ်သ့ၣ်နီၤ. ကနၣ်မ့ၢ်မုာ်ဒီး comment နီၤ, မ့ၢ်ချုးမ့ၢ်ဒၣ်ဒီးပကတဲထီၣ်ဒ်နီၤ, မ်ကစၢ်ယွၤဆိၣ်ဂ့ၤသုကိးဂၤဒဲး အိၣ်ဆူၣ်အိၣ်ချ့အိၣ်သူၣ်ဖှံသးညီနီၤ, တၢ်ဘျုးနီၤ.